ဘျုးဘၣ်ဖိဒိၣ်စၢ်လံၤကိးနီၢ်ဂၤဒဲး, ခဲအံၤမုၢ်ဂၤကတဲန့ၢ်ကဒီးသုလၢတၢ်တဲဖိတယုၢ်, မ်သုကဒိကနၣ်ဘၣ်ဒီးဟ့ၣ်ဂံၢ်ဟ့ၣ်ဘါဘၣ်မုၢ်ဂၤစ့ၢ်, မုၢ်ဂၤတၢ်တဲမ့ၢ်ကမၣ်ဒီးဝံသးစူၤ, ဒီးမုၢ်ဂၤဆၢလၢသုကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤကိးဒံနီၢ်ဂၤဒဲး, မ့ၢ်မုၢ်ဂၤအတၢ်ဆၢဂ့ၤဆၢဝါသုလီၤ. ဒီးမုၢ်ဂၤအပူၤဖိတယုၢ်န့ၣ် အခိၣ်တီမ့ၢ်ဝဲနီၤ, ဆီဖိလၢအမၤစၢၤက့ၤအမိၢ်ပှၢ်နီၤ. တၢ်စံးဝဲတဘျီနီၤ, လၢပှၢ်တဘ့ၣ်န့ၣ်အပူၤန့ၣ်, ဆီဒီဖိမိၢ်အိၣ်ဝဲဒၣ်လွံၢ်ဘ့ၣ်နီၤ. ဆီဒီဖိမိၢ်လွံၢ်ဘ့ၣ်န့ၣ်နီၤ, ကိးနံၤကိးဂီၤဒဲးကိးဟါဒဲးဒီးဟးဃုဝဲအီၣ်ဝဲအဆၣ်န့ၣ်လီၤနီၤ. ဘၣ်တနံၤန့ၣ်နီၤ, ဒီဖိမိၢ်လွံၢ်ဂၤန့ၣ်နီၤ, အဝဲဖဲအဟးဃုဝဲအီၣ်ဝဲအဆၣ်အခါန့ၣ် ထဲန့ၣ် အဝဲဘၣ်သဂၢၢ်ဝဲဒီးထွံၣ်မ့ၤတဒုနီၤ. ထွံၣ်မ့ၤတဒုန့ၣ် အိၣ်ဝဲလၢပှၢ်ပူၤ, အိၣ်ဝဲလၢပှၢ်ပူၤဘျီန့ၣ် ထံၣ်ဝဲဒၣ်လၢ ဆီဒီဖိမိၢ်လွံၢ်ဘ့ၣ်န့ၣ် ဟဲဃုဝဲအီၣ်အဆၣ်အဃိန့ၣ် ဝဲန့ၣ်ဘျီ အဝဲကူၣ်ထီၣ်ဝဲလၢ တဘျီအံၤဒုး ယထံၣ်ယဆၣ်အီၣ်လံ ပာ်လီၤဝဲလၢယကလဲၤဖီၣ်အီၣ်ဆီမိၢ်ပှၢ်တဘ့ၣ်နီၤ, ယကက့ၤအီၣ်ယဲဒၣ် ဝံၣ်ဝံၣ်ဘဲဘဲန့ၣ်လီၤ. ဖဲန့ၣ်တဘျီ ဒ်အဝဲကူၣ်ထီၣ်တၢ်တၢန့ၣ် အဝဲလဲၤစံၣ်တဖိဃီလၢ ဆီဒီဖိမိၢ်လွံၢ်ဘ့ၣ်န့ၣ် အိၣ်ဒီးအ့ၣ်တဖိဃီလၢအမိၢ်ပှၢ်ဒီး ကဲစံၣ်စိၤဝဲလၢ ပှၢ်ကျါန့ၣ်လီၤ. ဖဲန့ၣ်တဘျီန့ၣ် အဖိသ့ၣ်တဖၣ်န့ၣ်နီၤ, ထံၣ်ဃီလၢအမိၢ်ပှၢ်န့ၣ် တဲမၤစၢၤ မၤစၢၤ မၤစၢၤဘျီန့ၣ် ဖဲန့ၣ် အဖိသ့ၣ်တဖၣ်န့ၣ် လူၤစံၣ်တဖိဃီအမိၢ်ပှၢ် ဒ်သိးအကလဲၤမၤပူၤဖျဲးက့ၤအမိၢ်ဒီး ကမၤစၢၤက့ၤအမိၢ်ပှၢ်န့ၣ်လီၤ. န့ၣ် ဖဲန့ၣ်တဘျီ အဝဲလဲၤစံၣ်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 ဘျီန့ၣ် တုၤလၢသ့ၣ်ထူၣ်ခီၣ်ထံးဘျီန့ၣ် လၢသ့ၣ်ခံန့ၣ် အိၣ်ဝဲဒၣ်ဒီးထိၣ်တဘ့ၣ်, ထိၣ်တဘ့ၣ်န့ၣ်နီၤ မ့ၢ်ဒၣ်ထိၣ်တလ့ၤ, ထိၣ်တလ့ၤတဘ့ၣ်န့ၣ် ကွၢ်လီၤဝဲ ဆီဖိသၢဘ့ၣ်န့ၣ် ဟဲစံၣ်န့ၣ် ဘျီထိၣ်တလ့ၤတဲအီၤ ဒီးနသုဆီဖိသၢဘ့ၣ်အံၤ နသုကလဲၤကက့ၤဖဲလဲၣ်နီၤ, လၢတၢ်ကိၢ်တၢ်ဂီၤပူၤ နသုဟဲစံၣ်ဃီန့ၣ် ဒီးနသုမိၢ်ပှၢ်တပာ်ယၤ နသုဟဲဒၣ်န့ၣ် နသုဟဲထဲသၢဘ့ၣ်လီၤ. ဖဲန့ၣ်ဘျီန့ၣ် ဆီဖိသၢဘ့ၣ်န့ၣ် တဲဒ်လဲၣ်နီၤ, ပၢ်ထိၣ်တလ့ၤဧၢ, ခဲအံၤယမိၢ်န့ၣ် လီၤဘၣ်တၢ်ကီတၢ်ခဲနီၤ, ဘၣ်မနုၤလဲၣ် ဖဲပဟးဝဲအီၣ်ပဆၣ်အခါန့ၣ်နီၤ ထွံၣ်မ့ၤတဒုန့ၣ် ဟဲဒီး အဝဲအ့ၣ်ကၠီၤက့ၤ ယမိၢ်ပှၢ်တဘ့ၣ်န့ၣ် က့ၤကၠီၤဝဲလၢတၢ်ခဲကျါန့ၣ်လီၤ. အခဲအံၤန့ၣ် ပလူၤက့ၤပမိၢ်ပပၢ်မး ဒ်သိးပကလဲၤမၤစၢၤက့ၤအီၤန့ၣ်, ဖဲန့ၣ်တဘျီ ထိၣ်တလ့ၤတဘ့ၣ်န့ၣ် နၢ်ဟူထီၣ်ဝဲ ဆီဖိသၢဘ့ၣ်န့ၣ် တဲဒၣ်ဒီးသးကညီၤဝဲဒီး သဒၣ်ယကမၤစၢၤသု, လဲၤပကလဲၤသကိးဝဲ လဲၤသကိးဝဲဒီး ဖဲန့ၣ်လဲၤသကိးဒီး လဲၤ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  တစိၢ်ဖိန့ၣ် အဝဲတုၤဒီးလၢဝဲ ဆွဲၣ်တဘ့ၣ်, တုၤအီၤလၢဆွဲၣ်တဘ့ၣ်န့ၣ်မး, ဖဲန့ၣ်ဆွဲၣ်တဘ့ၣ်န့ၣ် တဲကဒီးဝဲ ထံၣ်ဃီဝဲဆီဖိသၢဘ့ၣ်န့ၣ် တဲဝဲ, ဒီးနသုမၤယါလီၤ ဆီဖိသၢဘ့ၣ် နသုဟဲသၢဘ့ၣ်လၢ်, ဒီးနသုဟးဒၣ်အံၤဒီးနသု တမူတကိးတအိၣ် နမိၢ်ပှၢ်မးတအိၣ်ယါ တဲနသုဟဲ နသုဝဲတပာ်ဘၣ်လီၤနီၤ. ဖဲန့ၣ်တဘျီန့ၣ် ဆီဖိသၢဘ့ၣ်န့ၣ် တဲပျးဝဲ ဆွဲၣ်တဘ့ၣ်န့ၣ်ဒ်လဲၣ်န့ၣ်, ပၢ်ဆွဲၣ်ဧၢနီၤ အခဲအံၤန့ၣ်မး မၤစၢၤပှၤနီၤ အခဲအံၤန့ၣ် ယမိၢ်န့ၣ် လီၤဘၣ်တၢ်ကီတၢ်ခဲ လီၤဘၣ်တၢ်ကီတၢ်ခဲဖဲပဟးဝဲအီၣ်ပဆၣ်အခါန့ၣ်မး, အဝဲထွံၣ်မ့ၤတဒုန့ၣ် ဟဲတဖိဃီဒီးအ့ၣ်ကၠီၤဝဲယမိၢ်န့ၣ် က့ၤစံၣ်ကၠီၤဝဲလၢပှၢ်ပူၤန့ၣ်လီၤနီၤ. ဖဲန့ၣ်ဆွဲၣ်တဘ့ၣ်နၢ်ဟူတဘျီန့ၣ် အဝဲသးဒိၣ်ထီၣ်ဝဲထွံၣ်မ့ၤတဒုန့ၣ်, မ့မ့ၢ်ဒ်န့ၣ်န့ၣ် ယကမၤစၢၤသု လဲၤပကလဲၤသကိး, ဖဲန့ၣ်လဲၤသကိးကဒီးဝဲဒီး ဖဲန့ၣ်လဲၤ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 သကိးဒီးဝဲ ဖဲန့ၣ် တၢ်သုလဲၤဒၣ်န့ၣ် ဘၣ်လၢတၢ်ခဲခိၣ်ခဲကျါ သ့ၣ်ဒ့ဝၣ်ဒ့ဒုးအိၣ်ဝဲ, ဖဲန့ၣ်ဘျီလဲၤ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  စံၣ်ဃီဝဲတဘျီလၢ ဆီဖိသၢဘ့ၣ်န့ၣ် အခီၣ်ဘၣ်ကွၢ်ဒီးသ့ၣ်ဒ့ အခီၣ်ဘၣ်ကွၢ်ဒီးသ့ၣ်ဒ့လီၤ, အဝဲ ဖဲန့ၣ်သ့ၣ်ဒ့တဲ, ဒီး ဆီဖိ နသုမၤဒ်လီၤ, နသုခီၣ်ဘၣ်ကွၢ် နသုဟဲလၢ တၢ်ခဲကျါလၢပအိၣ်အံၤ, ဝဲပအိၣ်အံၤအိၣ်ဒီးသ့ၣ်ဒ့ဝၣ်ဒ့ နသုသ့ၣ်ညါဒီးနသုဟဲ, ဖဲန့ၣ်တမ့ၢ်ဘၣ်နီၤ, အဝဲ ဆီဖိသၢဘ့ၣ်န့ၣ်တဲ, အခဲအံၤန့ၣ်မး ယမိၢ်န့ၣ်မး ခီဖျိလၢအဝဲလီၤဘၣ်တၢ်ကီတၢ်ခဲနီၤ, ဖဲပဟးဝဲအီၣ်ပဆၣ်အခါန့ၣ်နီၤ, ထွံၣ်မ့ၤတဒုန့ၣ် ဝဲဟဲအ့ၣ်တဖိဃီဝဲယမိၢ်ပှၢ်န့ၣ်, ယမိၢ်အဘ့ၣ်န့ၣ်မး အဝဲကဲစံၣ်ကၠီၤဝဲလၢပှၢ်ပူၤလီၤ. ဖဲန့ၣ်တဘျီန့ၣ်မး ပမိၢ်န့ၣ်တဲလၢမၤစၢၤမၤစၢၤအဃိန့ၣ် ပဝဲဒၣ်ပဟဲလူၤပမိၢ်န့ၣ်လီၤနီၤ. အဃိန့ၣ်နီၤ အဝဲ ယမိၢ်တဘ့ၣ်န့ၣ် ခဲအံၤန့ၣ် ထွံၣ်မ့ၤဒုန့ၣ် အ့ၣ်ကၠီၤပတၢ်လံနီၤ. ဖဲန့ၣ်တဘျီ သ့ၣ်ဒ့န့ၣ် နၢ်ဟူထီၣ်ဝဲ ဆီဖိသၢဘ့ၣ်န့ၣ်တဲဒၣ်မး, အဝဲသးကညီၤဘၣ်ဝဲဆီဖိသၢဘ့ၣ်န့ၣ်, မ့မ့ၢ်ဒ်န့ၣ်န့ၣ် ယကမၤစၢၤသုတလိၣ်ဘၣ်, ယကလဲၤမၤစၢၤသု, သုတဘၣ်ကိၢ်တၢ်နီတမံၤတဂ့ၤ. ဖဲန့ၣ်ဆီဖိသၢဘ့ၣ်ဝဲကွၢ်ဃီဝဲဒၣ်, ဒီး နမ့ၢ်လၢသ့ၣ်ဒ့ဒီး နကလဲၤမၤစၢၤပှၤဒ်လဲၣ်, နစုတအိၣ်နခီၣ်တအိၣ် နအိၣ်ဒၣ်ဒ်သိးသ့ၣ်ဒ့ဖိ, သ့ၣ်ဒ့ဖိလီၤဒီး အအံၤယကတဲသု အခဲအံၤလၢသုကျါန့ၣ် အပၣ်ဒီး ထိၣ်တဘ့ၣ်မ့ၢ်ဧါ, ထိၣ်တဘ့ၣ်ထိၣ်တလ့မ့ၢ်ဧါနီၤ. အဃိန့ၣ်နီၤ ယဲယမ့ၢ်မ့ၢ်သ့ၣ်ဒ့သနာ်က့ အခဲန့ၣ် ထိၣ်တလ့တဘ့ၣ်န့ၣ် မ့ၢ်အ့ၣ်ထီၣ်ယၤန့ၣ် မ့ၢ်ဖဲအနီၢ်န့ၣ် ကၠိဒၣ်တၢ်ဖးဖီန့ၣ်မး ယလဲၤမၤစၢၤသုသ့လီၤ. ဖဲန့ၣ်တဘျီ ထိၣ်တလ့ၤတဘ့ၣ်န့ၣ် အ့ၣ်အီၣ်ဝဲသ့ၣ်ဒ့သဒ့ဒီး စ့ကၠီၤအီၤ ယူကၠီၤဝဲတၢ်ဖီခိၣ်န့ၣ် လၢန့ၣ်လဲၤသကိးဒီးဝဲတဒူၣ်န့ၣ် လဲၤတဘျီန့ၣ် လဲၤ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  လဲၤဒီးဖဲန့ၣ်မး တုၤဝဲဒၣ်တၢ်လီၢ် ဖးယံာ်ကဒီးလဲၤဒၣ်န့ၣ် ဖဲန့ၣ်လဲၤလဲၤလီၤ ကလံၤဟဲအူဟီနၤဧၢ, ဖဲန့ၣ်ကလံၤအူညါန့ၣ်မး အသုဝဲန့ၣ် လဲၤလီၤစံၣ်လီၤ ဘၣ်ဆၣ်ကလံၤအူဘျီဒုး နစံၣ်ကဖျိးလၢၤဝဲလဲၣ် တၢ်လၢကလံၤအူမ့ၢ်ဆူၣ်ဘျီ နစံၣ်ကဖျိးဧါနီၤ. ဖဲန့ၣ်ကလံၤန့ၣ်အူလဲၤလိာ် ဆီဖိသၢဘ့ၣ်န့ၣ်တဲ အံၤ တၢ်ပစံၣ်တသ့လၢၤလဲၣ် တဲထဲကလံၤအူဘၣ်အံၤ ပကဖျိးက့ၤလၢပလီၢ်ခံလီၤမးနီၤ. ဖဲန့ၣ်မးကလံၤန့ၣ်အူညါ အူလၢပစံၣ်သ့ဃ့ၢ်တသ့လၢၤဘၣ်. ဖဲန့ၣ်ဘျီန့ၣ် အဝဲစံးလိာ်သးဒီပုၢ်ဝဲၢ်သၢဘ့ၣ်န့ၣ် ဒ်လဲၣ်န့ၣ် ပကဃ့ကညးကလံၤနီၤ. ဖဲန့ၣ်ဘျီန့ၣ် အဝဲကွၢ်ဝဲဒၣ်လီၤလၢ တၢ်ခိတၢ်ဃၢၤဝဲန့ၣ် အဝဲဒီပုၢ်ဝဲၢ်သၢဂၤန့ၣ် စံးဝဲဒၣ်ဒ်လဲၣ်န့ၣ် ပၢ်ကလံၤဧၢနီၤ ဝံသးစူၤသးကညီၤပှၤနီၤ အခဲအံၤ ယမိၢ်တဂၤန့ၣ် လီၤဘၣ်တၢ်ကီတၢ်ခဲ ခီဖျိလၢလီၤဘၣ်တၢ်ကီတၢ်ခဲလၢထွံၣ်တဒုန့ၣ် အ့ၣ်ကၠီၤပမိၢ်အဃိန့ၣ် ခဲအံၤန့ၣ် ပဟဲလူၤဒီးပကမၤစၢၤက့ၤပမိၢ်န့ၣ်လီၤနီၤ. ဖဲန့ၣ်ဘျီ ကလံၤတဘ့ၣ်န့ၣ် နၢ်ဟူထီၣ်ဝဲဒၣ်ထွံၣ်တဒုန့ၣ် အ့ၣ်ကၠီၤဝဲဆီမိၢ်ပှၢ်တဘ့ၣ်န့ၣ်ဒီး အဝဲန့ၣ် အဝဲကလံၤန့ၣ် သးကညီၤဘၣ်ဝဲဒၣ်ဆီဖိသၢဘ့ၣ်န့ၣ်ဘျီ အိ တလိၣ်ဘၣ် ယကမၤစၢၤနသု ခဲအံၤပကလဲၤသကိး ဖဲန့ၣ်ဘျီ တဒူၣ်န့ၣ် ပိာ်သးက့ၤဒီးလဲၤကဒီးလီၤ. လဲၤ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  ဖဲန့ၣ် ထံၣ်ကၠိဃီလၢကူတဖျၢၣ် ထံၣ်ကၠိဃီလၢကူတဖျၢၣ်ဒီး ဆိကမိၣ် ဖဲကူတဖျၢၣ်န့ၣ်အပူၤဒီး ထွံၣ်မံၤဒီး ဆီမိၢ်ပှၢ်ဘ့ၣ်န့ၣ် ကအိၣ်ဖဲန့ၣ်လီၤနီၤ. ဖဲန့ၣ်ဘျီ သုဝဲလဲၤလဲၤလဲၤတုၤဃီလၢ ကူပူၤဘျီဒီး ဖဲန့ၣ် ထိၣ်တလ့ၤတဘ့ၣ်န့ၣ် စံးဝဲဒ်လဲၣ်န့ၣ် ယဲယနီၢ်ဒုး ကၠူတဘၢၣ်ဘၢၣ်အံၤဒုး ကူတဖျၢၣ်အံၤဒုး တၢ်ကစီၣ်ဖဲ ကဘၣ်ဖျိတၢ်ဟီ. ဖဲန့ၣ်ဘျီ ထိၣ်တလ့ၤတဘ့ၣ်န့ၣ် လဲၤဖျးလီၤဝဲဒၣ်ကူတဖျၢၣ်န့ၣ် အကပၤန့ၣ် တီၣ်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 သၢထံၣ် ကၠီၤဝဲသၢထံၣ်ဘျီန့ၣ် ဖဲန့ၣ်ဘျီ တၢ်ပူၤန့ၣ်ဟဲဖျါထီၣ်တဆူ ခီဖျိတၢ်ပူၤဟဲဖျါထီၣ်တဆူလံန့ၣ် ကလံၤဒီး အဝဲဆွဲၣ်န့ၣ်တဲဒ်လဲၣ်န့ၣ် ခဲအံၤဝဲဒၣ်ပကလဲၤနုာ်လီၤလၢတၢ်ပူၤ အဃိန့ၣ် သုဝဲဒၣ်ထိၣ်တလ့ၤ သ့ၣ်ဒ့ ဒီးဆီဖိသၢဘ့ၣ်န့ၣ် အိၣ်ခိးန့ၣ်ဖဲတၢ်ပူၤခိၣ်ထီၣ်အံၤ ဝဲဒၣ်ပကလဲၤနုာ်လီၤတၢ်ပူၤ. ဖဲန့ၣ်ဘျီ ကလံၤဒီးဆွဲၣ်န့ၣ်လဲၤနုာ်လီၤလီၤ. ကလံၤဒီးဆွဲၣ်လဲၤနုာ်လီၤမးန့ၣ် ဖဲန့ၣ်မး လဲၤနုာ်လီၤမးန့ၣ် ဆွဲၣ်န့ၣ် လဲၤဃီၤဝဲလၢထံကပၤန့ၣ်ဘျီ ထံၣ်ဝဲလၢကတံၤတဖျၢၣ် ဆွဲၣ်န့ၣ်လဲၤနုာ်လီၤလၢကတံၤပူၤ မ့မ့ၢ်လၢကလံၤခီန့ၣ် လဲၤနုာ်ဃီၤဝဲလၢဖၣ်ပူၤန့ၣ် လဲၤအိၣ်ဝဲလၢဖၣ် ဖၣ်ပူၤဂီၤထံးလၢဖၣ် ပှၤဖီအီၣ်မ့ၤဖၣ်ပူၤထံးန့ၣ်လီၤ. ဝဲအိၣ်ခိးဖဲတၢ်ကပၤန့ၣ် ဖဲန့ၣ်ဘျီ ထွံၣ်မံၤဒူန့ၣ် တဲဒ်လဲၣ်န့ၣ် ခဲဒုးယကဘၣ်ဖီအီၣ်ဆီတဘ့ၣ်အံၤလီၤနီၤ ဆီမိၢ်တဘ့ၣ် ယကဘၣ်ဖီထီၣ်ယဘံန့ၣ် ယကအီၣ်ဝံၣ်ဝံၣ်. ဖဲန့ၣ်ဘျီ လဲၤဒိအီၣ်တပၢတဖျၢၣ် လဲၤဒိအီၣ်တပၢဘျီ ဖဲန့ၣ်လိၣ်ကလဲၤထံဘျီ ဝဲကလဲၤဟံးန့ၢ်ထံယၤသ့ ဖဲဝဲလဲၤဟံးန့ၢ်ထံဘျီဝဲ အဝဲကလဲၤဘုးလီၤဝဲကတံၤတဖျၢၣ်န့ၣ် ပကမ့ၢ်ဆွဲၣ်တံၤအီၤထံၣ်န့ၣ် တၢ်အ့ၣ်သံအစုန့ၣ် ဝဲကိးပသူဝဲလၢမါကၢယါ မါကၢယါ ဝဲကိးပသူလဲၤလိၤန့ၣ် ဖဲန့ၣ်ဘျီကလံၤအူအီၣ်ထံၣ်န့ၣ် အူတဖိထီၣ်ဝဲဖၣ်ဆါတဖၣ်န့ၣ် ခုၣ်လံလၢဖဲတၢ်ပူၤန့ၣ်ဝဲဘျီန့ၣ် ထွံၣ်မံၤတဒုန့ၣ် အမဲာ်ချံအီၤဒီး ဖၣ်ဆါနုာ်လီၤ လၢနံၣ်ခီဒီးအစုန့ၣ်အီၤဒီး ဆွဲၣ်အ့ၣ်တံၢ် ဖဲန့ၣ်ဘျီ ကိၢ်ကိၢ်ကဖးလီၤမၤဝဲတပ့ၢ်ဒံးဘၣ်ဘျီန့ၣ် ဖဲန့ၣ်ဘျီ အဝဲက့ၤစုတဖိအီၤလၢတၢ်ပူၤတဆူန့ၣ် လီၤတဲာ်ဝဲဖဲ ထိၣ်တလ့ဒီးသ့ၣ်ဒ့ဒီး ဆီဖိသၢဘ့ၣ်န့ၣ် အိၣ်ဂီၤထံးလီၤတဲာ်ဝဲပူၤ ဖဲန့ၣ်တဘျီန့ၣ် လီၤတဲာ်တဘျီန့ၣ် ဝဲန့ၣ် ထိၣ်တလ့ဝဲသ့ၣ်ဒ့ဒီးဆီဖိသၢဘ့ၣ်န့ၣ် ဖဲန့ၣ်တဘျီန့ၣ် မ့မ့ၢ်သ့ၣ်ဒ့ခီန့ၣ် တီတီတီ မ့မ့ၢ်လၢဆီဒီး ထိၣ်တလ့ခီန့ၣ် ဖျါလဲၤလိၤလီၤ ဖျါဝဲမဲာ်ချံပူၤန့ၣ် ဖျါဖျါလၢအခိၣ်ဃၢ ဖျါဖျါ ဖဲန့ၣ်သ့ၣ်ဒ့အီၤတီတီ ထိၣ်သ့ၣ်တဖၣ်အီၤဒီးကၠီကၠီ ဆီဖိသၢဘ့ၣ်ဒီးကၠီကၠီလၢလဲၤလိၤဝဲထွံၣ်တဒုန့ၣ် အကပိာ်ကပၤဒီးမဲာ်ချံန့ၣ် ဖဲန့ၣ်ထွံၣ်တဒုန့ၣ် ကိၢ်အူကိၢ်ကဖးဘၣ်မၤဝဲတပ့ၢ်လၢၤဘျီန့ၣ် မၤတပ့ၢ်ဘၣ်ဘျီဝဲဟူးထီၣ်ဝဲစံၣ်ဝဲလၢ တၢ်ခဲကျါန့ၣ်လီၤနီၤ. ဖဲန့ၣ်ဘျီစံၣ်ဝဲတၢ်ခဲကျါဘျီန့ၣ် ဖဲန့ၣ်ဘျီအသုဝဲန့ၣ်မ့ၢ်ကွၢ်အသးန့ၣ် ဆီဖိသၢဘ့ၣ်န့ၣ် ကွၢ်လီၤအသးမဲာ်လီၤ ခဲအံၤပပူၤဖျဲးက့ၤလၢထွံၣ်မံၤတဒုန့ၣ်လံနီၤ. ဖဲန့ၣ်ပမိၢ်ပှၢ်ဆၣ်မး ကအိၣ်လၢတၢ်ကိးပူၤ ဖဲန့ၣ်ဘျီ အဝဲအမိၢ်ပှၢ်တဘ့ၣ်န့ၣ်နီၤ ထံၣ်လီၤက့ၤသးနီၤ ထံၣ်လီၤက့ၤသးဒီးအဖိနီၤ ဝဲသူၣ်ဖှံသးညီ ဖဲန့ၣ် ထံၣ်လီၤက့ၤသးဒီးအဒီဖိမိၢ်သၢဂၤန့ၣ် ဖဲန့ၣ်နီၤ ပမ့ၢ်ဘၣ်ကွၢ်နီၤ ပူဖိတယုၢ်အံၤန့ၣ်နီၤ န့ၢ်ဒိးန့ၢ်တဲာ်က့ၤလၢပဝဲဒၣ်ပဂီၢ်န့ၣ်မး ဘၣ်မနုၤလဲၣ်နီၤ တၢ်လၢ ပှၤတဲဝဲဒၣ်နီၤ တၢ်လၢနကူၣ်အၢပှၤန့ၣ်နီၤ တၢ်ဘၣ်က့ၤနကစၢ် ပှၤတဲဒၣ်အဃိန့ၣ် အဃိန့ၣ် ထွံၣ်မံၤတဒုန့ၣ် ခီဖျိလၢဝဲကူၣ်အၢဒၣ်လၢခံန့ၣ် အဝဲထံၣ်ဘၣ်က့ၤ တၢ်ကီတၢ်ခဲန့ၣ်လီၤ. ဝံၤဒီး ယအဲၣ်ဒိးတဲလၢ ဖိဒံဖိသၣ်ကိးဒံးနီၢ်ဂၤဒဲးမး, ဒီးသုဝဲန့ၣ်သုသူၣ်စၢ်သးဘီၣ်ဒ်နီၤ, သုဝဲန့ၣ်သူၣ်စၢ်သးဘီၣ်အဃိန့ၣ် သုကအိၣ်တၢ်သူၣ်ဒိၣ်သးဖျိးစ့ၢ်နီၤ, အဃိန့ၣ် သုမ့ၢ်အ့ၣ်လိာ်သးသးထီၣ်လိာ်သးသနာ်က့န့ၣ်နီၤ သုတဘၣ်ပာ်ကမၣ်လိာ်သးတဂ့ၤ. မ့မ့ၢ်တခီန့ၣ် ယအဲၣ်ဒိးလၢသုကအိၣ်ဒီး တၢ်ဆီၣ်လီၤသူၣ်ဆီၣ်လီၤသး တၢ်ကီၤသူၣ်ကီၤသး တၢ်ပျၢ်လိာ်သးတၢ်ကမၣ်တကးဒံးဘၣ်နီၤ, မ်သုသုတအိၣ်ဒီးတၢ်အၢတၢ်သီလၢသုသးက့ၢ်ပူၤတဂ့ၤနီၤ. မ့မ့ၢ်တခီန့ၣ် တဂၤဒီးတဂၤန့ၣ် မ်သုကအိၣ်ဒီးတၢ်သူၣ်စူၤသးစူၤ တၢ်ဝံသးစူၤလိာ်သး ကိးဒံးနီၢ်ဂၤဒဲးတက့ၢ်. မ့ၢ်မုၢ်ဂၤအတၢ်ဟ့ၣ်သဆၣ်ထီၣ်သုခံန့ၣ်လီၤနီၤ. မ်ယွၤကဆိၣ်ဂ့ၤဘၣ်သုဒီး သုကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤအိၣ်ဆူၣ်အိၣ်ချ့ သူၣ်ဖှံသးညီ ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကိးဒံးနီၢ်ဂၤဒဲးန့ၣ်တက့ၢ်နီၤ. မ့ၢ်မုၢ်ဂၤအတၢ်ဆၢဂ့ၤဆၢဝါသုန့ၣ်လီၤ.